ကဲ, ဂီၤနံၤဟါလၢအဂ့ၤ အိၣ်ဆူၣ်ချ့ကိးဒံနီၢ်န့ၣ်လီၤ. တဟါညါန့ၣ် ယတၢ်ကွၢ်ဝဲဒၣ် ယထံၣ်လီၤဝဲဒၣ် တၢ်ဂီၤမူ တၢ်ကလုၢ်တခါလၢ KTLA ခိၣ်နၢ် ဘၣ်ဃးလၢပှၤခံဂၤတဂၤ, မ့ၢ်တဲလၢန့ၣ် အဝဲန့ၣ် Vice President, တမ့ၢ်လၢ President ဘၣ်, ဒုဥက္ကဋ္ဌ တၢ်ပတဲသ့, ပှၤပၢၤလီၢ်ဆ့ၣ်နီၤခံဂၤတဂၤ, တၢ်စံးတၢ်ကတိၤ ခံမံၤမံၤန့ၣ် ဘၣ်ဃးလၢ KTLA တၢ်ဟူးတၢ်ဂဲၤ ပတြၢၤနၤတနၤ မ့ၢ်မ့ၢ်တမ့ၢ်ဒီး အဝဲသ့ၣ်အတၢ်အိၣ်သးသ့ၣ်တဖၣ်န့ၣ် အဝဲသ့ၣ်တၢ်ဟူးတၢ်ဂဲၤ တၢ်စံးတၢ်ကတိၤသ့ၣ်တဖၣ်န့ၣ် မ့ၢ်မ့ၢ်တမ့ၢ် မ့ၢ်လံၣ်အလီရၣ် မ့ၢ်အတဲတၢ်မ့ၢ်တၢ်တီဧါ သ့ၣ်တဖၣ်န့ၣ် အဝဲန့ၣ် ယအဲၣ်ဒိးလၢပှၤအါဂၤန့ၣ် ကပဲာ်ထံနီၤဖးသကိး, တၢ်လၢပှၤလံၣ်အါန့ၣ် လံၣ်အကျိၤအကျဲ ပိာ်စးကဲလဲၣ်, ပှၤလၢတဲတၢ်မ့ၢ်တၢ်တီန့ၣ် အပူၤအဝဲန့ၣ် အကျိၤအကျဲဒ်လဲၣ်န့ၣ် ပအဲၣ်ဒိးလၢ ပှၤအါဂၤ ကနုာ်လီၤ ကနၣ်ဒီးပဲာ်ထံနီၤဖးသကိး, အဝဲန့ၣ်မ့ၢ်တၢ်တခါလၢယအဲၣ်ဒိး ပာ်ဖျါတဟါညါအံၤ တမ့ၢ်လၢယတၢ်ပညိၣ်လၢကပဲာ်အဲၣ်ပဲာ်သီတမ့ၢ်ဘၣ်, တၢ်လၢအမ့ၢ်အတီတြၢၤတတြၢၤ တြၢၤနၤတတြၢၤနၤ အကဲဘျုးအိၣ်တအိၣ်သ့ၣ်တဖၣ်န့ၣ် ပကကွၢ်ဆိမး, မုၢ်မဆါတနံၤညါအံၤ အဝဲန့ၣ် ပ KTLA သ့ၣ်တဖၣ် အတၢ်ဟူးတၢ်ဂဲၤသ့ၣ်တဖၣ်, အတၢ်ပူတၢ်တဲသ့ၣ်တဖၣ် အတၢ်စံးတၢ်ကတိၤသ့ၣ်တဖၣ်, အဝဲန့ၣ် ယကချုးတဲကနၣ်ဘၣ်န့ၣ် ယကပျဲကနၣ်သု, အဝဲန့ၣ်တၢ်ကလုၢ်မ့ၢ်ဂ့ၤ အဂီၤမ့ၢ်ဂ့ၤတခါနီၤ, ကဲသုနုာ်လီၤကနၣ်စ့ၢ်ကီးမးနီၤ, ယအီန့ၢ်သုအ volume မ့ၢ်ဒိၣ်တစဲးဖိ ကဲယကပျးပျၢ်သုလီၤနီၤ, ကနၣ်နီၤ. ဘၣ်ဃးလၢတၢ် ဖိခွါတခါအံၤ အဝဲန့ၣ်လၢဘၣ်ဃးလၢတဲကၠီဒါဒါတဂၤန့ၣ် အဝဲန့ၣ်ဘၣ်ဃးလၢကၠီဒါဒါနီၤ, ဝဲဒၣ်ဖုဝဲကံဝဲဒၣ် ယဆိကမိၣ်ဒ်တလိၣ်တဲလၢၤဘၣ်, သုသ့ၣ်ညါကိးဂၤဒဲးလီၤ, အဝဲန့ၣ် နဒါမၠးအဝံၤမ့ၢ်ဝံၤလီၤဒီး ဖုဘၣ်ဝါဒီးသုသ့ၣ်ညါလီၤ, ကဲပကနၣ်ဘၣ် ဘၣ်ဃးလၢကၠီဒါဒါန့ၣ် တဲဝဲဒၣ်ပကနၣ်ထီၣ်မးနီၤ. ကနၣ်နီၤ ကနၣ်နီၤန့ၣ် ပှၤဝဲန့ၣ်တၢ်တသ့ၣ်ညါဘၣ် တဲဝဲဒၣ်, ဘၣ်ဃးကၠီဒါဒါန့ၣ် အသူအဝါ အဃးအဘီ မ့ၢ်ကီၤလၤ မ့ၢ်ပယီၤ မ့ၢ်ပှၤကညီ မ့ၢ်ပှၤဘျံးဒဝဲၢ် မ့ၢ်ပှၤဖဲလဲၣ် တၢ်သ့ၣ်ညါဘၣ် ပကနၣ်မးဒ် လဲၤဖဲလဲၣ် က့ၤလၢသ့ၣ်ညါဘၣ်. အလီၤတံၢ် တၢ်ခါန့ၣ် အမ့ၢ်အတဲတၢ်ခါယတူၢ်လိာ်သ့, တၢ်လၢသုးန့ၣ် ဘၣ်မၤလၢဘၣ်မူဘၣ်ဒါလဲၤတခါ ဘၣ်အိၣ်လၢလံာ်ဒဲးလဲၣ် ဘၣ်လဲၤကၢမူနၤမူ, အပျ့အဆၣ် မ့ၢ်ထီၣ်နၤကဘၣ်ထီၣ်လၢမူနီၢ်နီၢ်လီၤတံၢ်လံ, တၢ်တခါယနၢ်ပၢၢ်လံ ကပကနၣ်လၢကတၢၢ်နီၤ. ဟးထီၣ်လၢလံာ်ဒဲးလဲၣ်ကဘၣ်လဲၤလီၤ, ဒ်သိး ပှၤတဂၤမ့ၢ်တၢ်နာ်အီၤန့ၣ် အတၢ်လဲၤခီဖျိအိၣ်ဆံးယဲၢ်, အတၢ်လဲၤခီဖျိအိၣ်ဆံးဧါ, အတသ့ကီးသ့ၣ်ညါလီၤအိၣ်ဒီး, အိၣ်ကဒုဒၣ်ထီၣ်လီၤလၢဆၣ်သၢဖျၢၣ်ဒီး, အဝဲမၤဒီးတၢ်ယဲၢ်တၢ်ကတိၤယဲၢ်န့ၣ် ကဲဘီဟီထီၣ်လီၤဆၣ်သၢဖျၢၣ်ကဒီး မ့ၢ်အမၤအီၣ်သးကဲကဲအံၤလီၤနီၤ, အဃိန့ၣ်ကဲပကကွၢ်နီၤ, ဘၣ်ဃးလၢကၠီဒါနသ့ၣ်ညါဘၣ် မ့ၢ်အကၠီသူကၠီဝါသၢယၤအိၣ်ဖဲလဲၣ်သ့ၣ်မးနီၤ ဘၣ်ဃးလၢလဲၤတၢ်န့ၣ် တၢ်သ့ၣ်ညါအမူဒံမူဒါဘၣ်အိၣ်ဒီးလံာ်ဒဲးလဲၣ်နီၤ, နဂ့ၢ်မ့ၢ်လၢအဝဲလဲၤဖံးလၢအမၤတၢ်တယၤတဘၣ်ဘၣ်, နအိၣ်ဒီးဆၣ်သၢဖျၢၣ်ကဒီး ဆၣ်သၢဖျၢၣ်မ့ၢ်အကျိၤကျဲကဲလဲၣ် တၢ်သ့ၣ်ညါနီတမံၤဘၣ် ဘၣ်ဃးလၢကၠီဒါဒါနီၤ, ကဲဘၣ်ဃးကၠီဒါဝဲမ့ၢ်သ့ၣ်ညါဝဲဒၣ်ကၠီဒါဘၣ်န့ၣ် လၢယမိၢ်သးတၢ်ကပာ်ဖျါလၢသုနီၤ, အဝဲအကဲ KTLA အဝဲကီၢ်ခိၣ်ခံဂၤတဂၤညါနီၤ, ကီၢ်ခိၣ်ခံဂၤတဂၤန့ၣ် အဝဲသ့ၣ်ညါကၠီဒါဒါဘၣ်, အသ့ၣ်ညါကၠီဒါဘၣ်အဃိသတးန့ၣ် ယကပျးသုတၢ်ဂီၤတခါနီၤ, အဝဲန့ၣ်ကဲ ဖျါလံ ယကပျးသု, အလၢန့ၣ် သုးခိၣ်ကျၢၢ်နၢၤဒါမၠး သုးခိၣ်ကျၢၢ်မ့ၢ်ကီၢ်ခိၣ်ကျၢၢ်န့ၣ် ဝဲတဲဝဲဒၣ် လၢ KTLA နၢၤဒါမၠးနီၤအံၤ, သုထံၣ်ဧါ, လၢ ဆၣ်သၢဖျၢၣ်, စီၤဒါဒါ, တၢ်တဂၤမတၤတဂၤလဲၣ်ပတလိၣ်တဲလၢၤဘၣ်, ပတတဲလၢၤဘၣ်, ဘၣ်ဆၣ် KTLA လီၤ, လၢအပျ့ၤဆၣ်ထီၣ်မတၤတၢၣ်တီၣ်လဲၣ်, ဆၣ်သၢဖျၢၣ်တကျိးသံတကျါသံမတၤတၢၣ်တီၣ်လီၤ, မတၤကရၢကရိဖျဲၣ်တဖုလၢပာ်ဖျါထီၣ်လဲၣ်, လဲၤတၢၣ်တီၣ်လဲၣ်, အံၤ အိၣ်နီၤအံၤသဲၣ်သ့ၣ်နီၤ, လၢနီၤအံၤ ကဲပာ်လၢအသီတဘ့ၣ်, နီၤအံၤ ထီၣ်အံၤ, အပျ့ၤဒီးအဆၣ်ဒီးအဘံၣ်ဒီးအဘီ လၢလၢပှဲၤပှဲၤလီၤ. မတၤတဂၤဒုးအိၣ်ထီၣ်လီၤ ဆၣ်သၢဖျၢၣ်အံၤ, ထွံၣ်လဲၤဒုးအိၣ်ထီၣ်ဘၣ်, ထီလဲၤဒုးအိၣ်ထီၣ်ဘၣ်, ကျီၢ်လဲၤဒုးအိၣ်ထီၣ်ဘၣ်, ကျၢၢ်တၢ်ကရၢကရိလဲၤဒုးအိၣ်ထီၣ်ဘၣ်, ပနၢ်တၢ်ကရၢကရိလဲၤဒုးအိၣ်ထီၣ်ဘၣ်. ပှၤဒုးအိၣ်ထီၣ်ဒီးဖျါလၢပှၤအါဂၤမဲာ်ညါဒီး လၢသုးလၢသံလၢခံထံလၢပှၤသ့ၣ်ညါဒီဒူၣ်ဒီး တၢ်လၢယအဲၣ်ဒိးတဲန့ၣ် မ့ၢ်ဧါ, အဃိန့ၣ် ဖါတံၢ်ဖုဘၣ်ဝါတဲဒၣ်တခါန့ၣ် ပှၤလၢမုၢ်ဆ့ၣ်မုၢ်ဂီၤန့ၣ် ဆိကမိၣ်အီၤမ့ၢ်ထံ, သုလီၤနၤယၤ, တၢ်သ့ၣ်ညါ, တၢ်သ့ၣ်ညါဝဲကၠီၤဒါဒါဘၣ်, ဒီး KTLA ဒုးအိၣ်ဒီး အတၢ်ဂီၤတၢ်ဖီၣ်အိၣ်ဒီဒူၣ်လီၤ. ပာ်ထီၣ်ဝဲဒၣ်ဒီး သုပာ်ထီၣ်အပှၤရၤဒီး တုၤလၢအပှၤရၤသ့ၣ်ညါတၢ်မ့ၢ်တၢ်တီလီၤဒီး သုတဲသုတသ့ၣ်ညါလၢၤဘၣ်န့ၣ်, လၢဖးအံၤကံလံ, မ့ၢ်တဲခိၣ်နၢ်န့ၣ် ပကိးဒၣ်ခိၣ်နၢ်လၢ အဝဲန့ၣ် ဒ်လဲၣ်တကလုာ်လဲၣ်န့ၣ် တာဝန်ယူမှု တာဝန်ခံမှုမရှိတဲ့ခေါင်းဆောင်, တၢ်န့ၣ်တမ့ၢ် တမ့ၢ်ဝဲဒၣ် ခေါင်းဆောင် ဘၣ်, ပကဒၣ် ခေါင်းဆောင်, တၢ်လၢ ခေါင်းဆောင် န့ၣ် ခိၣ်နၢ်န့ၣ်ဟးပလဲၤတၢ်သ့ၣ်တဖၣ်, မ့မ့ၢ်လၢအပျဲၢ်မၤဝဲဒၣ် မ့ၢ်လၢအဂီၢ်မးန့ၣ် လၢအတၢ်ကရၢကရိ မ့ၢ်တကဲဘျုးဘၣ်တခါခါလီၤန့ၣ် အဝဲတအိၣ်ပူၤဝဲလၢၤဘၣ်, တတဲဘၣ်ဝဲဘၣ် တအဲၣ်တကွံဝဲ တသူၣ်ကညီၤသးကညီၤလၢၤဘၣ်, တၢ်သီၣ်တ ထုးထီၣ်ဒၣ်ရဲၣ်ဆွံပျးအီၤလီၤ, သူအီၤသ့လၢၤဘၣ်. တၢ်လၢခိၣ်နၢ်န့ၣ် ပှၤကညီန့ၣ် ပျဲၢ်ဘီၣ်ဘၣ်အိၣ်ကမၣ်အိၣ်လီၤ. နမ့ၢ်ထံၣ်တၢ်မ့ၢ်တၢ်တီဒ်ဘၣ် နအဲၣ်တၢ်မ့ၢ်တၢ်တီလၢဘၣ်သးပာ်ဖျါတၢ်မ့ၢ်တၢ်တီအိၣ်တနီၤမး, ယဲန့ၣ် လၢန့ၣ် ဖုဘၣ်ဝါတဲဝဲဒၣ်တၢ် မ့ၢ်တဲတၢ်ကတိၤလၢလၢာ်ဒၣ်ကၠီၤဒါရၤဒီး ပှၤမၤထီၣ်ဒီးအပျ့ၤအဆၣ်ဒီးဖျါခဲလၢာ်ဒီး တဲဒၣ်ဒီးလၢန့ၣ်သုးခိၣ်ဒါမဲာ်ညါမနုၤအိၣ်ခဲလၢာ်ခဲဆ့ရဲၣ်အသးဒီး အဝဲတဲတထံၣ်လီၤ ကၠီၤဒါရၤမ့ၢ်ထွံၣ်ဟးထီၣ်ဟးကျီၢ်ဟးပနၢ်ဟး မ့တမ့ၢ်န့ၣ် ပှၤလၢဒုးအိၣ်ထီၣ်အပျ့ၤအဆၣ်သ့ၣ်တဖၣ်န့ၣ် ပှၤန့ၣ်ပှၤထွံၣ်ဟးထီၣ်ဟး ဆၣ်ဖိကီၢ်ဖိဟး မနုၤတၢ်ကရၢကရိလဲၣ်. ကၠီၤဒါဒါဒီတဂၤညါဒီး ခဲကါအံၤလီၤ ပှၤတသ့ၣ်ညါလၢၤနီတဂၤလီၤ. ဖုဘၣ်ဝါတဲသးတသ့ၣ်ညါလၢၤဒီး ခိၣ်နူာ်နမၤတၢ်ဘၣ်လၢနမၤလီၤ. မတၤဒုးအိၣ်ထီၣ်အဆၣ်အပျ့ၤလီၤ. နတဲ ကၠီၤဒါဒါခိၣ်နူာ်နမၤတၢ်ဘၣ်န့ၣ် ကၠီၤဒါရၤမတၤဒုးအိၣ်ထီၣ်လီၤ. ပှၤလၢလဲၤဒုးအိၣ်ထီၣ်ကၠီၤဒါအပျ့ၤအဆၣ်အလၤကပီၤတၢ်ကရၢကရိတဖုန့ၣ် တၢ်ကရၢကရိမနုၤလီၤ. လွဲၢ်ဖးယံာ်လံ. ယတဲ ယအဲၣ်ဒိးပဲာ်အၢပဲာ်သီတမ့ၢ်ဘၣ်. တၢ်လၢယအဲၣ်ဒိးတဲလၢပျးသးလၢပှၤအါဂၤကနၢ်ပၢၢ်ဝဲဒၣ်အထီးအထါ, အဝဲဖုဘၣ်ဝါတဲဝဲဒၣ်လၢပၣ်ဃးလၢကၠီၤဒါဒါန့ၣ်မတၤလဲၣ်, တၢ်တသ့ၣ်ညါနီတဘျီဘၣ်. နတသ့ၣ်ညါဒီး လ့ၣ်လ့ၣ်အံၤဒီး အိၣ်ဒီး အဝဲန့ၣ်သဲၣ်သ့ၣ်ထီၣ်ထါလၢလၢပှဲၤပှဲၤ နတသ့ၣ်ညါဘၣ်သ့ဒီး ဖုဘၣ်ဝါ ယအဲၣ်ဒိးတဲပျးနၤခဲအံၤ ပှၤဒူၣ်နသ့ၣ်ညါဂၤယဲအံၤ, တၢ်ဂၤနသ့ၣ်ညါလီၤယၤအံၤ, နမ့ၢ်တသ့ၣ်ညါဘၣ်န့ၣ် တၢ်ဂၤနသ့ၣ်ညါလီၤယၤအံၤ, တၢ်ဂၤအံၤ, အကဲလၢနကီၢ်ခိၣ်ညါ, တၢ်ဂၤအံၤ နကဲကီၢ်ခိၣ်ညါ, ကၠီၤဒါဒါနမ့ၢ်တသ့ၣ်ညါဘၣ်န့ၣ် တၢ်တဂၤနဘၣ်သ့ၣ်ညါဝဲသ့, တၢ်အံၤတမ့ၢ်ဆၣ်ဖိကီၢ်ဖိဘၣ်. လၢအံၤ အိၣ်လၢလၢပှဲၤပှဲၤလီၤ, KTLA လဲလီၤအံၤ ကၠီၤဒါဒါအမဲာ်သၣ်ဝဲအံၤ ကနၤလီၤ, အလဲၤခီဖျိကနၤလီၤ, ပှၤဒုးအိၣ်ထီၣ်အပျ့ၤဆၣ်လၢလၢပှဲၤပှဲၤလီၤ. မ့ၢ်ကန့ၣ်တၢ်တဂၤအံၤထွံၣ်ဟီဧါ, နတသ့ၣ်ညါလၢကၠီၤဒါဒါလၢ မရၤတၢ်အီၣ်န့ၢ်အပျ့ၤဆၣ်ရၤလီၤ. မ့ၢ်ကန့ၣ် နမ့ၢ်တသ့ၣ်ညါလၢကၠီၤဒါဒါဘၣ်န့ၣ်, မ့ၢ်ကန့ၣ် ပှၤဒုးအိၣ်ထီၣ်အပျ့ၤဆၣ်တဂၤန့ၣ် ဘိၣ်စၣ်လိရၤဒ် ယဆိကမိၣ် ထွံၣ်ထီၣ်ကျီၢ်ပနၢ်ယတတဲလၢၤဘၣ်, ဘၣ်သ့ၣ်ပှၤဝဲန့ၣ် အမၤတၢ်လၢ KTLA အဂီၢ်နာ်က့ဂ့ၤ ကဲထီၣ်တၢ်ကလီကလီလီၤ. ဘၣ်လဲၣ် ပှၤမ့ၢ်တသ့ၣ်ညါကၠီၤဒါဒါဘၣ်လီၤန့ၣ် ဘိၣ်စၣ်လိန့ၣ် ပှၤတသ့ၣ်ညါလီၤဘၣ်. အဃိသတးန့ၣ် ဖျါသးစဲစဲဖိလီၤ. လဲၤသးလၢ သုတဲပူၤတၢ်, သုလံၣ်အီၣ်လီအီၣ်တၢ်, သုတဲလၢတလိၤလၢတဃီၤဘၣ်လီၤ. အဝဲသ့ၣ်ညါတၢ်မ့ၢ်တၢ်တီလီၤန့ၣ် က့ၤလီၤဃုသ့ၣ်ညါလီၤ တဲတၢ်မ့ၢ်တၢ်တီလီၤဒီး အလီၤဒီးသုတဲအံၤလၢ အတဘၣ်ဆၢထၢၣ်ယၤဘၣ်, တမ့ၢ်ယတၢ်ကရၢကရိဘၣ်, ကွၢ်လၢနလံၣ်ကဲသုး, အိၣ်နပှၤဒ်အံၤ နပှၤတမ့ၢ်မရၤပှၤလဲၣ်. နဆိကမိၣ်လၢကဲ KNU KNLA အပှၤန့ၣ်, တၢ် KNU KNLA အပှၤန့ၣ် တနာ်ကလိကထီၣ်တပျ့ပျ့န့ၣ် ယကစးနၤဖုဘၣ်ဝါ, လၢနကဲ KNU သုးခါန့ၣ် ကလိလိနကထီၣ်တပျ့ခံပျ့သၢပျ့န့ၣ် နဘၣ်လဲၤခီဖျိပှဲၤနံၣ်ပှဲၤလါပှဲၤသီလဲၣ်, ဖါတံၢ်, နကထီၣ်အဝဲအပျ့ဆၣ်န့ၣ် နဘၣ်လဲၤခီဖျိပှဲၤနံၣ်ပှဲၤလါလဲၣ် ယအဲၣ်ဒိးသံကွၢ်နၤ, မ့ၢ်ဧါ, နပှၤဒိၣ်ဒၣ်ဒိၣ်ထီၣ်သီဒီး တၢ်လဲၤခီဖျိသီလိၣ်ထီၣ်ဆီအိၣ်ဒီး သုပာ်ထီၣ်လၢအပျ့ဆၣ်ဝံၤလီၤ လၢခံကတၢၢ်လီၤ သုတဲအီၤလၢပှၤတကျိးသံဘၣ် ပှၤကျါသံဘၣ် သုမၤယဲန့ၣ်ပ့ၢ်ဝဲလဲၣ် သုကဲခိၣ်နၢ်ဒီး သုတၢ်ကရၢကရိဒီး တလီၤဆီဒီးသု တၢ်ကရၢကရိဒီးသုကစၢ်သုကမၤဟးဂီၤလဲၣ် တဲသုယတနာ်အီၤနီၤ, စဲစဲဝဲလီၤ ယတဲလံတၢ်မ့ၢ်ဘၣ် ယတဲသုအိၣ်ဒီးအထီၣ်ထါ, အပျးသုအထီၣ်ထါမူငိၢ်နီၢ်လီၤ တၢ်ကလံၣ် တကွၢ်လၢလံာ်ကဲသ့ၣ်မ့ၢ်ဧါ, ပာ်ထီၣ်ဝဲကညီဝံၤလီၤလၢခံလီၤ သုလဲၤထူတံၢ်လီၤဝဲလၢခူၣ်လၢကၢၢ်လၢပှၢ်ဧိၤ, ဝဲတဲဒၣ်တဘၣ်ခါန့ၣ် တဘၣ်ဘၣ်ကျိၤတၢ်ယတူၢ်လိာ်သ့, နမၤလၢ ကၠီၤဒၣ်ဒၣ်မတဂၤမးတသ့ၣ်ညါလီၤဘၣ်ခါဒီး အတၢ်ခါန့ၣ် မ့ၢ်သးတတူၢ်လိာ်တက့ၢ်လီၤ, ကွၢ်လီၤသ့ၣ်အံၤ တၢ်ဂၤမတဂၤလီၤအံၤ, ယကွၢ်မးဒူၣ်စၢ်ဖိကီၢ်ဖိတပၣ်မးနီၢ်မး ပှၤကညီလၢအဲၣ်ဒိးလၢဒုးတၢ်လဲၤလဲၤလီၤမး, သုးခိၣ်နၢၤဒါအီၤပၣ်ယဲ ကၠီၤဒၣ်ဒါအီၤပၣ်ယဲ ဖဲန့ၣ် ဘိးစၢ်လိဒီးပၣ်ယဲ ပၣ်ညါစိၣ်ပြးဒီး ကၠီၤဒၣ်သုတသ့ၣ်ညါဒီး သုပာ်ထီၣ်အပျ့ဆၣ်ဖံဘၣ်ခိၣ်ဘီငဲၢ်လီၤဒီး လၢခံကတၢၢ်လီၤလၢသုဂီၢ် သုတဲလၢသုတသ့ၣ်ညါလၢၤဘၣ်. အဃိန့ၣ် ဘၣ်ဃးလၢ KTLA န့ၣ် အတၢ်ဟူးတၢ်ဂဲၤန့ၣ် ဒ်န့ၣ်လၢ်, သုစီၤစ့းန့ၣ်ဒ်န့ၣ်လၢ်. ယတဲဆါတမ့ၢ်ဘၣ်နီၤ, လၢယတၢ်ထံၣ် ယတူၢ်ဘၣ်တမုာ်ယဘၣ်လၢအလီၢ်န့ၣ် ယကွၢ်ဃဲၣ်ဃဲၣ်လီၤ. သုသ့ၣ်ညါယဲသး, သုတဲသုသ့ၣ်ညါလၢၤဘၣ်. အခါမုၢ်မဆါနံၤညါန့ၣ် ပသ့ၣ်ညါမး တၢ်လၢ KTLA အတြၢ်တၢ်ကစီၣ်သ့ၣ်တဖၣ်န့ၣ် တၢ်ကစီၣ်လၢအလံၣ်အီၣ်တၢ် လီအီၣ်တၢ်လၢပှၤဟီၣ်ခိၣ်ချၢ လၢပှၤကီၢ်ချၢ ကနးအီၣ်သ့ၣ်တဖၣ်ဝဲလံၣ်လဲၤလဲၤလီၤ. ဘၣ်ဆၣ်နာ်အံၤ ခါအံၤ ဘၣ်ဃးလၢကၠီၤဒၣ်ဒါလၢလံၣ်ဝဲတဘၢလၢၤဘၣ်. ဖုဘၣ်ဝါတဲဝဲဒၣ် ကၠီၤဒၣ်ဒါန့ၣ် မတၤတဂၤလဲၣ် သးတသ့ၣ်ညါဘၣ်, မတၤတဂၤဒုးအိၣ်ထီၣ်လဲၣ် သးတသ့ၣ်ညါဘၣ်ဒီး အိၣ်န့ၢ်ဘၣ်ဆၣ်သၢဖျဲၣ် အိၣ်ဖျဲၣ်တဲတဘၣ်ဘၣ်တဲဝဲဒၣ်. နအိၣ်ဒီးသုတၢ်ကရၢတဖုဃီဒီး သုဒုးအိၣ်ထီၣ်အဆၣ်ဒူၣ်န့ၣ်ဒီး သုတဲသ့ၣ်ညါအသးလီၤဘျီန့ၣ်. အဃိသတးန့ၣ် ပှၤထံချၢကီၢ်ချၢဖိသ့ၣ်တဖၣ်န့ၣ် သုနာ်အီၣ်ဝဲဒၣ် KTLA န့ၣ် ကွၢ်နာ် ကွၢ်နာ်အီၤ, ယအဲၣ်ဒိးတဲက့န့ၣ်နီၤ. သုနာ်အီၣ်ဒီးပှၤလံၣ်အီၣ်ပှၤလီတၢ်ဖိသ့ၣ်တဖၣ်ဒီး လံၣ်အီၣ်လီဒီး သုကျိၣ်သုစ့သုဆၢလီၤလဲၤလူၤလီၤန့ၣ်ဒီး ပယီၤတသံနီတဂၤ, ပယီၤစခါတလီၤနီတဖျၢၣ်ဘၣ်, တနံၣ်ပယီၤတၢ်လီၢ်တၢ်ကျဲနီတလိၣ်ဘၣ်န့ၣ် သုပာ်ဂံၢ်ပာ်ဘါသုဆၢလီၤလဲၤလိၤ KNU ခိၣ်နၢ်သု သုတဲလၢမၤသကိးဒီးပယီၤ, သုတဲလၢ NCA, သုတဲလၢမၤအီၣ်စံးဘှါယဲ, သုတဲလဲၤလိာ်, သုဃါလဲၤလိာ်, သုဆိၣ်လိာ်, သုတဲဘၣ်လၢထွံၣ်လၢထီ, ဘၣ်ဆၣ်နာ်က့ဂ့ၤ ကယဲၢ်မ့ၢ်လၢ KNU ခိၣ်နၢ်လၢအိၣ်လၢ KNU တၢ်တီခိၣ်ရိၣ်မဲအဖီလာ် KNLA လၢသုးက့တဘ့ၣ်ဘၣ်တဘ့ၣ်န့ၣ် အိၣ်လၢခိၣ်နၢ်တၢ်တီခိၣ်ရိၣ်မဲ တၢ်ဟံးစုနဲၣ်ကျဲ တၢ်ကူၣ်ဟ့ၣ်ကူၣ်ဟ့ၣ်ဖး တၢ်ရဲၣ်တၢ်ကျဲၤဖဲကီၢ်ဒီး တလါဘၣ်ဒီးတလါတီၢ်ပူၤ သၢလါတီၢ်ပူၤ ဃုလါတီၢ်ပူၤ တနံၣ်တီၢ်ပူၤန့ၣ် ပနၢ်ဟူဘၣ် ပထံၣ်ဘၣ် ပပလၢၢ်ဘၣ်လၢ မ့ၢ်အီၤန့ၣ် အသုးသ့ၣ်တဖၣ်န့ၣ် သံဝဲဒၣ်အပှဲၤဂၤပှဲၤဆံ အဂၤပှဲၤကယၤ အဂၤပှဲၤကထိ ကါဟးဂီၤပှဲၤခိၣ် တၢ်လီၢ်ဟးဂီၤပှဲၤတီၤ လဲၤယီၢ်န့ၢ်တၢ်လီၢ်ပှဲၤတီၤ ဒီးပယီၤန့ၣ် လၢအဝဲအဟူးဂဲၤဝဲဒၣ်လၢ ပၢပြးတၢ်ဖံးတၢ်မၤန့ၣ် အဘၣ်ပတုာ်ဝဲတၢ်လီၢ်ပှဲၤတီၤ ကယဲၢ်မ့ၢ်ပှၤလၢ KNU တၢ်တီခိၣ်ရိၣ်မဲအဖီလာ် KNU ရဲ့ ဦးဆောင်မှုအောက်မှာရှိတဲ့ အဝဲန့ၣ် ပူဘီတၢ်ဖှဲးဝဲဒၣ် ကယဲၢ်ပှၤမၤသကိးသ့ၣ်တဖၣ်န့ၣ် KTLA တပာ်ဖဲန့ၣ်ကျါန့ၣ် မၤနၢၤတၢ်ဒီဒူၣ်လံကကါအံၤ ဘၣ်ဆၣ်ပှၤထံချၢကီၢ်ချၢနာ်အီၤဒံး KTLA အဖၢမုၢ်လီၤ. ဆိကမိၣ်လီၤက့ၤသုသး သုတဲဂ့ၤ KTLA ထဲလဲၣ်ထဲလဲၣ်ဒၣ်က့ဂ့ၤ, သုအိၣ်ဘၣ်လၢကီၢ်ချၢဒ်မုၢ်တနံၤလံ ဖုဘၣ်ဝါမ့ၢ်ဂ့ၤ ဖုနၢၤဒါမၠးမ့ၢ်ဂ့ၤ ကတဲသုလၢ ပှၤသ့ၣ်တဖၣ်မ့ၢ်ထွံၣ်အထီၣ်အကျီၢ်ပနၢ် ယတသ့ၣ်ညါသုနီတဂၤဘၣ်န့ၣ်လီၤ. ဘၣ်မနုၤလဲၣ်, လၢအအံၤ ကွၢ်မတံၤ အဝဲန့ၣ် စီၤဒၣ်ဒါ နုာ်လီၤမၤသပှၢ်ကတၢၢ်လီၤ. ဘၣ်ဆၣ် မုၢ်တနံၤန့ၣ် ပှၤတသ့ၣ်ညါလၢစီၤဒၣ်ဒါလၢၤဘၣ်. သ့ၣ်ညါတၢ်မ့ၢ်တၢ်တီ ပာ်ဖျါတၢ်မ့ၢ်တၢ်တီ လၢအသးသမူ ဘၣ်ယိၣ်ဘၣ်ဘှီဒၣ်လဲာ်ဒၣ်တဂ့ၤ အဝဲပာ်ဖျါထီၣ်ဝဲအဃိသတးဒီး ပှၤတသ့ၣ်ညါလၢထွံၣ်အထီၣ်အကျီၢ်မနုၤလၢၤဘၣ်. ဘၣ်ဆၣ် မတၤဒုးအိၣ်ထီၣ်လဲၣ်, မတၤဒုးအိၣ်ထီၣ်လဲၣ်, ပှၤဒုးအိၣ်ထီၣ်တၢ်ကရၢကရိမတၤတဂၤလဲၣ်, ဒုးအိၣ်ထီၣ် အဝဲအပျ့ဆၣ်န့ၣ် မတၤပာ်ထီၣ်လဲၣ်, KTLA ပာ်ထီၣ်လီၤ. တမ့ၢ်ထွံၣ်ကျီၢ်ပနၢ်ပာ်ဖျါဘၣ်. ပာ်အသးလၢကမၤန့ၢ်တၢ်သဘျ့တဖုအံၤလီၤ. ဆါလီၤပှၤကလုာ်လၢကမၤန့ၢ်တၢ်ဒ်အံၤဒ်အံၤဘၣ် ပှၤဆှၢကျိၣ်ဆှၢစ့ဒီဒူၣ်ညါနီၤ, ဘၣ်ဆၣ် လၢခံတၢ်န့ၣ် စီၤဒၣ်တဲဝဲဒၣ်လၢ တဲစီၤဒၣ်ဒါလၢ ဖုဘၣ်ဝါတဲဝဲဒၣ် သးသ့ၣ်ညါစီၤဒၤဒၤဘၣ်. သ့ၣ်ညါလီၤက့ၤသုသး, သုအိၣ်ကီၢ်ပူၤအီၤ, သုအိၣ်တီၢ်ကီၢ်ချၢ, သုအိၣ်လၢ KTLA အကျါအီၤ, သုမ့ၢ်တဲဖုးတၢ်မ့ၢ်တၢ်တီန့ၣ် ပှၤတသ့ၣ်ညါသုဘၣ်. တဟါညါအံၤန့ၣ် မိၢ်သးတအဲၣ်ဒိးတဲလီၤ, တအဲၣ်ဒိးပဲာ်အၢပဲာ်သီတဘ့ၣ်ဘၣ်နီၤ, ယထံၣ်စဲးစဲးဖိလီၤ. ဘၣ်လၢပကကွၢ်လီၤဘၣ်န့ၣ် နကဆိကမိၣ်ထံထံနီၤ, တၢ်လံၣ်န့ၣ် လံၣ်ဝဲတဘၢလၢၤဘၣ်န့ၣ် ဘၣ်သးလံၣ်ဒံး တၢ်လၢ KTLA န့ၣ်, ဆဲးကျိးထီၣ်ပှၤထံကီၢ်ချၢအံၤ တဲလၢယဂီၢ်, တဲန့ၢ်ခဲလၢယဂီၢ်, လံၣ်ဝဲဒၣ်လၢယဂီၢ်, ဆဲးကျိးဝဲဒီဒူၣ်, ပသ့ၣ်ညါ, ယၤမ့ၢ်ပှၤဆဲးကျိးဘျုးအညါ ပှၤမ့ၢ်နုာ်လၢ KTLA အကျါ တယုၢ်ဧါ, နဟ့ၣ်ယၤကဲလီၢ်တကယၤ မိၢ်သးတနုာ်လီၤဘၣ်. တဲလၢပဂီၢ် လံၣ်ဝဲဒၣ်လၢပဂီၢ်တဝဲဒၣ်, မ့ၢ်န့ၢ်ကျိၣ်စ့န့ၣ်ဘၣ်လီၤ. ကၠီၤဒါမၤလဲၤလိဒီး လၢအပျ့ၤဆၣ်ထီၣ်လဲၤလိဒီး ပှၤတဲကၠီၤဒါသးတသ့ၣ်ညါနီတဂၤလၢၤ, ပဘၣ်ဝဲတဲမတၤတဂၤလၢသးသ့ၣ်ညါဘၣ်, အပျ့ၤဆၣ်အိၣ်လၢပသ့ၣ်ညါဘၣ်, ဒီးတ KTLA ကီး KTLA မး မ့ၢ်တသ့ၣ်ညါဒီးသးဘၣ်ဒီး, အန့ၣ်အိၣ်ကီၢ်ကီၢ်ပူၤကီးကီၢ်ပူၤလီၤနီၤ, မ့ၢ်လၢကီၢ်ပူၤဒီးကီၢ်ချၢသုလဲၤဖးယံာ်ကံလံ သုအိၣ်ပူၤခါသုအိၣ်ပူၤ, သုမ့ၢ်ထံၣ်ဖုးလၢ KTLA မၤမ့ၢ်တဘၣ်ဘၣ် သုမ့ၢ်တဲကမၣ်ဖုးတကဲးဒ် မ့ၢ်သုဒုၣ်ဒ်, ပှၤတသ့ၣ်ညါသုထွံၣ်ကျီၢ်ပနၢ် ပှၤတသ့ၣ်ညါသုနီတဂၤလၢၤဘၣ်. တၢ်လၢယအဲၣ်ဒိးတဲန့ၣ် အဃိသတးန့ၣ် သ့ၣ်ညါလီၤက့ၤ သုသး တၢ်ကရၢကရိသုဆီၣ်ထွဲအသးသ့ၣ်တဖၣ်အတၢ်အိၣ်သးန့ၣ် လံၣ်ပၢၢ်လၢကၠီၤဒါဒါန့ၣ် မတၤတဂၤလၢမးသးသ့ၣ်ညါလၢၤဘၣ်. လၢန့ၣ်အိၣ်ဒီးထီးထါခဲလၢာ်ခဲဆ့ဒီး အဝဲအဲၣ်ဒိးလံၣ်ဒံး ကၠီၤဒါမတၤတဂၤလၢသးသ့ၣ်ညါဘၣ်တဝဲဒၣ် KTLA အတၢ်အိၣ်သးအရၤနီၤန့ၣ် ပှဲၤပှဲၤလီၤ အိၣ်ဆူၣ်အိၣ်ချ့ကိးဂၤဒဲး.